သးကွံာ်ပှၤန့ၣ်, အဃုသးကွံာ်ဒၣ်, ထူ, ထံလီၤသး, လံနၤ, လၢလီၢ်ခံန့ၣ် လၢ screen န့ၣ် ပထံၣ်ဘၣ်ဝဲဒၣ်လၢအမ့ၢ်ဝဲဒၣ် တၢ်လဲၢ်နီၤ, တၢ်လဲၢ်ကးစခါနီၤ, ကိးလၢတညၣ်ကၠိန့ၣ်လီၤလံနီၤ. ဒီးပှၤတနီၤနီၤဒုး ဘၣ်သးသ့ၣ်ညါဘၣ်မနုၤပှၤကိးလၢတၢ်လဲၢ်န့ၣ်နီၤ, တၢ်လဲၢ်တၢ်ဘူးဒီးတၢ်လဲၢ်ကးဒီး ကဲထီၣ်သးယဲန့ၣ် ဃုဝဲစ့ၢ်ကီးလၢပှၤကိးလၢတၢ်လဲၢ်နီၤ. ဒီးအမံၤလၢပှၤကကိးလၢကးတဲသ့ၣ်မနုၤကအိၣ်ဒံးနီၤ, အဃိန့ၣ် ဘၣ်ဃးလၢ စခါတဖျၢၣ်အံၤ ဘၣ်မနုၤဃိပှၤကိးလၢတၢ်လဲၢ်စခါလဲၣ်မ့ၢ်ဂ့ၤဒီး ပှၤကိးလၢတညၣ်ကၠိဒ်လဲၣ်ဒီး အဝဲကးတဲ ပှၤကိးလၢကးတဲစခါမ့ၢ်ဂ့ၤဒီးလၢ တၢ်လဲၢ်ကးမ့ၢ်ဂ့ၤ ဒ်လဲၣ်လီၢ်န့ၣ် အဝဲတဟါညါပကဟဲတဲသကိးလၢအဂ့ၢ် ဘၣ်ဃးဝဲဒၣ်ဒီး သုးက့နွံထီၣ်မၤန့ၢ်က့ၤဝဲဒၣ် တညၣ်ကၠိ လၢပကိးလၢ တၢ်လဲၢ် သုးကလၢၤလၢပယီၤဟဲအိၣ်တ့ၢ်လၢ အနံၣ်တဖၣ်နံၣ် ပကတဲသကိးလၢအဂ့ၢ်လၢအတၢ်စံၣ်စိၤတဲစိၤလၢညါန့ၣ် အဟဲဆီလီၤသးဒ်လဲၣ်ဒီး အလီၢ်ခံန့ၣ်အိၣ်ဝဲပှဲၤနံၣ်လဲၣ်ဒီး ပယီၤသုးသ့ၣ်တဖၣ်န့ၣ် ဆီတလဲသးပှဲၤဘျီညါလဲၣ် လၢအဟဲဆီလီၤသးလၢညါန့ၣ် ပှၤကီၢ်သူလ့ၤသုးသ့ၣ်တဖၣ်လဲၤခးဝဲဒ်လဲၣ်ဒီး ပှၤလၢလဲၤခးတၢ်သ့ၣ်တဖၣ်န့ၣ် ဘၣ်တူၢ်ဝဲဒၣ်ဒ်လဲၣ်ဒ်လဲၣ် ပကတဲသကိးလၢအဂ့ၢ်တဟါညါအံၤ ဒီးဘၣ်ဃးတၢ်ဂ့ၢ်တခါအံၤဒီး ဘၣ်သ့ၣ်သ့ၣ်လၢပတဲပယူၤချ့ညါန့ၣ် ပှၤကနၢ်ဟူဘၣ်ဝဲဒၣ် ကအိၣ်ဝဲဒၣ်တနီၤလံလၢ အယီၢ်သးလၢကဲလၢကဲတဟါညါ ပကတဲဝဲဒၣ်ဘၣ်ဃးဒီး တၢ်လဲၢ် ပကတဲလၢတညၣ်ကၠိအသုးကလၢၤလၢပယီၤ ပှၤလဲၤထီၣ်ဒုးန့ၢ်ဝဲဖဲ 13 သီ ဖဲ 2025 နံၣ် အမုၢ်ဟါလီၤအဆၢကတီၢ်တဖျၢၣ်အံၤန့ၣ် ပကတဲလၢအဂ့ၢ်တဟါညါလီၤ. အဃိန့ၣ် ဒ်ပမၤညီနုၢ်အသိးနီၤ ယကမၢဝဲဒၣ်သရၣ်မၤနၢၤ ပကတဲပၠးဝဲဒၣ်တၢ်ဂ့ၢ်တဟါညါလၢ ဘၣ်ဃးလၢ အဝဲတညၣ်ကၠိနီၤ ဒီးပယီၤကိးလၢတၢ်လဲၢ်စခါတဖျၢၣ်န့ၣ် အကဲထီၣ်သးခီၣ်ထံးခီၣ်ဘိအမံၤသၣ်န့ၣ် စးထီၣ်တဲပၠးအံၤမး တၢ်လဲၢ်န့ၣ် အခီပညီဒီး အကဲပယီၤတၢ် ပယီၤကိးပီၤက့ၤပှၤကညီအခံမး, ပှၤကညီကိးလၢတၢ်လဲၢ်ကးနီၤ, ဘၣ်မနုၤန့ၣ် သဝီဖဲန့ၣ်န့ၣ် ပကိးလၢတၢ်လဲၢ်ကးနီၤ, နာ်က့ဘၣ် ပအိၣ်ဖဲဟီၣ်ကဝီၤဖဲန့ၣ် ပှၤတနီၤကိးလၢကးတဲယ့ၣ်နီၤ, သဝီ ကးတဲသဝီနီၤ, ဒီး အကဲဝဲဘၣ်တၢ်သ့ၣ်ညါက့ၤန့ၣ် နာ်က့ပယီၤဒုးကိးလၢတၢ်လဲၢ်တၢ်လ့ၤကိးဝဲဒ်န့ၣ် ဒ်လဲၣ်လဲၣ်ဒ်တခါဃီလီၤ. သနာ်က့အီၤဒုးလၢတညၣ်ကၠိအီၤဒုးက့ၤဒၣ်န့ၣ် တမ့ၢ်သဝီဘၣ်, အကဲဝဲ ဖဲအဘူးဒီးဖဲကးတဲသဝီန့ၣ်န့ၣ် အဝဲအိၣ်ဒီးတၢ်လူၢ်တဖျၢၣ် ပှၤကညီကိးလၢတညၣ်ကၠိ, ဒီးခီဖျိလၢပယီၤဟဲသူၣ်လီၤဝဲဒၣ် အဝဲအလီၢ်ကျဲဖဲန့ၣ် အစခါဖဲန့ၣ် ဘျီဒီး အကဲဝဲဒၣ် အဝဲသ့ၣ်ကိးဝဲဒၣ်လၢတၢ်လဲၢ်စခါ လီၤန့ၣ် အကဲဝဲဒၣ် ဗျူဟာ စခန်း တခါ, ဘၣ်မနုၤလၢညါ ဗျူဟာ တဘ့ၣ်လၢအဟံးမူဒါလၢ အကဲဝဲဒၣ်န့ၣ် တၢ်ထီၣ်ခးမီဖိက့ၣ်မဲၢ်လး အဝဲ ဗျူဟာ ဒီးအဃိန့ၣ်ဒီး ပသ့ၣ်ညါတခါလၢအကဲဝဲဒၣ် ဗျူဟာ အဝဲန့ၣ် သုးအကလၢၤတခါလၢအအိၣ်တ့ၢ်ဘၣ် အနံၣ်ယံာ်လံ, အနံၣ်ဖးယံာ်ဖးဃိလံ အကဲဝဲဒၣ်ဟဲဆီလီၤသးအိၣ်ဝဲဖဲန့ၣ်မး, ဒီးတၢ်ဆီလီၤသးန့ၣ်ဒုး တၢ်ဆီတလဲအသး ဗျူဟာ ဆီတလဲအသး မၤမးလီၤသုးလၢဟဲဆီတလဲ တၢ်လီၢ်ဖဲန့ၣ်န့ၣ် အိၣ်မးမးလီၤ ခိၣ်ခိၣ်ဟဲအိၣ် လ့လ့ဟဲအိၣ် ဆါဆါဟဲအိၣ် ဝံၤလီၤဒီး ပတဲလၢအရှေ့တောင်တိုင်းအသုးဝဲန့ၣ် ဟဲပာ်ဝဲဆီတလဲဝဲမးမးလီၤ အိၣ်ဝဲဒ်န့ၣ်မး အတၢ်စံၣ်စိၤတဲစိၤန့ၣ် ခဲန့ၣ်တဲပၠးတၢ်န့ၣ်ဒုး အဝဲပသ့ၣ်ညါဘၣ်လၢဖးယံာ်ဒံး ဘၣ်ဆၣ်သနာ်က့လၢပအဲၣ်ဒိးတဲန့ၣ် လၢပယီၤဟဲထီၣ်ဝဲဒၣ်လၢမဲၢ်လးမ့ၢ်ဂ့ၤ မီဖိက့ၣ်လၢနံၣ်မတၤလဲၣ်ဒီး အဝဲသ့ၣ်စးထီၣ်ဟဲဆီလီၤသးဆိကတၢၢ်လၢ ပကတဲလၢအကဲထီၣ်ဝဲ ဗျူဟာ စခန်း န့ၣ် လၢနံၣ်မတၤလဲၣ် အကဲဝဲအခီၣ်ထံးတဝီန့ၣ် လၢ 1982 နၤ ပယီၤဟဲထီၣ်မီဖိက့ၣ်န့ၣ် ဟဲထီၣ်မီဖိက့ၣ်န့ၣ် တကးဒံးဘၣ်န့ၣ် ထီၣ်ဝဲမီဖိက့ၣ်န့ၣ် ဖဲန့ၣ်အခါန့ၣ် မီဖိက့ၣ်ပူၤန့ၣ် အဝဲသုးတအိၣ်အါဘၣ် အိၣ်တၢ်ဒီသဒၢသုးလီၤ. အဝဲဒီသဒၢသုးဒ့လီၤ ဒီးအဝဲခွဲသိပှၤတနီၤလီၤ. ဒီးပတဲလၢန့ၣ် အဝဲဟဲထီၣ်ဝဲဘျီန့ၣ် အဆီလီၤဃာ်ဝဲဒၣ် အဝဲန့ၣ် ခီၣ်တဃာ်တၢ်လီၢ်ဖဲဝဲဒၣ်တညၣ်ကၠိ ဒီးအဝဲန့ၣ် ဖလါကၠိသ့ၣ်တၢ်ဒူၣ်န့ၣ် လီၤအဝဲန့ၣ် ဟဲထီၣ်ခးဝဲဒၣ် မီဖိက့ၣ်န့ၣ် 1982 ဒီးခးမီဖိက့ၣ်န့ၣ် ဘူးကန့ၢ်မီဖိက့ၣ်ညါ ဟဲန့ၢ်ဝဲတုၤလၢမီဖိက့ၣ်သီခါဖၠၣ်သ့ၣ်မတၤသ့ၣ် ဝဲဘူးထီၣ်ညါလၢတၢ်ရၤလီၤတၢ်ကလုၢ်သန့လၢန့ၣ် အကဲအိၣ်ဝဲဒ်န့ၣ် ဘၣ်ဆၣ်န့ၣ်ဒီးပှၤက့ၤထီၣ်ခးန့ၢ်ဘျီန့ၣ်ဒီး သုးကျိၤလၢတၢ်မဲာ်ညါဒီးဟဲက့ၤလူၤက့ၤလီၤန့ၣ် အကဲဝဲဒၣ်လၢခံလီၤန့ၣ် အဝဲသ့ၣ်ဂုၤက့ၤခံနၤ အဂုၤက့ၤခံလီၤန့ၣ် က့ၤအိၣ်ဖဲ တညၣ်ကၠိ ဖလါကၠိဖဲတၢ်လီၢ်ဝဲအံၤလီၤ. ဖဲန့ၣ်အခါန့ၣ် တမ့ၢ် ဗျူဟာ ဒံးဘၣ်, ဟဲအ ဗျူဟာ ဟဲပၣ်ဃုာ် ဟဲဆီလီၤဝဲ အဝဲန့ၣ် အခြေခံစခန်း လီၤ ယန့ၣ် ဒီး ပှၤဘၣ်ဒိဘၣ်ထံးလၢမီဖိက့ၣ်န့ၣ်န့ၣ် အဝဲသ့ၣ်န့ၣ် ဟဲက့ၤဟံးဝဲအဂီၢ်န့ၣ် အဝဲ ဟဲက့ၤဆှၢပှၤဆါတုၤဝဲ ဖဲတၢ်လဲၢ်ကးအံၤန့ၣ်ဒီး ဖဲဝၣ်ကၠီၣ် အဝဲန့ၣ်ဒီး အဝဲကၠီၤတူၢ်ပျီသ့ၣ်မတၤသ့ၣ်ဘျီန့ၣ် ဟဲဟံးက့ၤဝဲဒၣ်ဒီး helicopter လၢအပူၤကွံာ်အဝဲန့ၣ် ပတဲတဘျီလံ, ဖဲန့ၣ်န့ၣ် တၢ်ဖဲ 1982 အဝဲန့ၣ် အပူၤတ့ၢ်န့ၣ်ဒီး အကဲဝဲအခီဖျိလၢ အဝဲသ့ၣ်ဟဲဟံးဝဲဒၣ်ပှၤဆါဒီး helicopter အဃိန့ၣ် သုးခိၣ်လီၤအဲၣ်နီၤ အဝဲန့ၣ်လၢဒီသဒၢ သုးက့နွံဒီသဒၢခွဲ 3 အဝဲန့ၣ် အသုးဒ့ခိၣ်ခံ ဒီးအပျဲၢ်အဝဲသရၣ်ဖးဟံၣ်သ့ၣ်မတၤဒ်လဲၣ်ခးဝဲဒၣ်န့ၣ် ကဘီယူၤလီၤတဲာ်ဖဲန့ၣ်ခံဘ့ၣ် helicopter လီၤတဲာ်ဖဲကးတဲဒီးအဝဲန့ၣ် ဝၣ်ကၠီၣ်ဘၢၣ်စၢၤန့ၣ်လီၤ. အကဲအိၣ်ဝဲဒၣ်ဒ်န့ၣ် အဝဲန့ၣ် အတၢ်စံၣ်စိၤတဲစိၤဒ်န့ၣ် ဒီးလၢခံဒီးလီၤ 1983 လၢာ် 84 န့ၣ် အဝဲသ့ၣ်ဟဲထီၣ်ခးဒီးမီဖိက့ၣ်တဝီဒီး ဟဲကထီၣ်ခးမီဖိက့ၣ်လီၤန့ၣ် အသီတဝီန့ၣ်ဒီး အဝဲဟဲဆီလီၤဝဲဒၣ် ဗျူဟာစခန်း ကကနနလီၤန့ၣ် ဟဲပာ်ဝဲဒီးကျိချံ ကျိသၣ်တၢးဘျီန့ၣ် ဖဲတၢ်လူၢ်လၢအကပိာ်ကပၤန့ၣ် ဆီဝဲဒၣ် အစခါတဘျုးဖျၢၣ်ညါ အဝဲတမ့ၢ်ထဲတညၣ်ကၠိဝဲ ဖါလါကၠိဒီး တလးအီလူၢ်ဒီး ဝံၤလီၤန့ၣ် တၢ်ဒိၣ်သူကၠိဒီး အဝဲသ့ၣ်ဟဲဆီပှၤလီၤန့ၣ် ထီၣ်ခးမီဖိက့ၣ် အဃိန့ၣ်ဒီး ပမ့ၢ်က့ၤတဲလၢတၢ်စံၣ်စိၤတဲစိၤန့ၣ် စခါဖျၢၣ်န့ၣ် စးထီၣ်အိၣ်ဝဲဒၣ်လၢ 84 န့ၣ် တုၤဝဲဒၣ်လၢ 2025 န့ၣ် အိၣ်ဝဲနံၣ် 40 လံမး 40 ဘျဲၣ် ဖါလါကၠိသ့ၣ်မတၤ အိၣ်လၢဝီၣ်ကၠီၣ်ထံကျိဝၢ်ဟီ အအိၣ်ဝဲဖဲန့ၣ်တခွ့တခီလီၤမ့ၢ် ကဲမ့ၢ်န့ၣ်န့ၣ် ခဲခီပကဆဲးလဲၤလၢ အဂၤတခါန့ၣ် ခီမုၣ်ကီၢ်နတဲန့ၣ် ခီမုၣ်န့ၣ် အဝဲသ့ၣ်ဟဲဆီလီၤသး အဟဲထီၣ်ခးတၢ်လီၤ အဟဲဟံးပှၤဆါဒီးကဘီယူၤပှၤလဲၤခးန့ၣ် အဝဲ လီၤအဲၣ်သ့ၣ်န့ၣ် နတဲမုၣ်ကီၢ်သုးခိၣ်လီၤအဲၣ်သ့ၣ်န့ၣ် အိၣ်လၢကရၢၢ်ပူၤလၢမဲၢ်လးကရၢၢ်ပူၤလဲၤဂီၢ်လၢ် အဝဲမ့ၢ် အဝဲသ့ၣ်အိၣ်လၢမဲၢ်လးန့ၣ် အိၣ်လၢမဲၢ်လးလီၤ လဲၤလီၤဝဲဒၣ်လၢကနိးထါသ့ၣ်န့ၣ် ကနိးထါလီၤ လဲၤဃီဆူစံာ်ဖးဒ့ စံာ်ဖးဒ့ အဝဲန့ၣ်ဖဲ သ့ၣ်မီၤကူ နမ့ၢ်အိၣ်လၢမီဖိက့ၣ်န့ၣ် နလဲၤထီၣ်ဆူသ့ၣ်မီၤကူဒီးကးတဲန့ၣ် အဝဲတုၤဝဲဒၣ်ပှၤဆါအီၣ်တၢ်လီၢ်တခါ အဝဲတၢ်လီၢ်လိၣ်န့ၣ်ကိးဝဲဒၣ်လၢစံာ်ဖးဒ့ အဝဲနမ့ၢ်ကျဲဖးဒ့အိၣ်ဖဲန့ၣ် နလဲၤလၢကးတဲ လီၤနလဲၤလၢသ့ၣ်မီၤကူအံၤမး အဝဲသ့ၣ်အိၣ်လဲၤလၢန့ၣ်လီၤန့ၣ် နယလဲၤလၢသ့ၣ်မီၤကူတပၤ လၢကစၢၢ်ခီၣ်ထံး လီၤဒီးအဝဲလဲၤခးဝဲဒ်န့ၣ်မး အိၣ်လၢန့ၣ်လဲၤဂီၤလၢန့ၣ်နီၤ လဲၤခးလၢနီၤ အိၣ်လၢ ခီ အိၣ်လၢ အိၣ်လၢ အိၣ်လၢကရၢၢ်ပူၤမး အိၣ်လၢမကွံလူန့ၣ် လဲၤလီၤဝဲဒၣ်ဒ်န့ၣ်မ့ၢ် ကဲဖဲန့ၣ်န့ၣ် အဝဲသ့ၣ်လဲၤခးန့ၣ် ကဘီယူၤလီၤတဲာ်ခံဘ့ၣ်ဝံၤလီၢ်ခံန့ၣ် ယသးသံကွၢ်နၤတခါကဒီးလၢ ပသ့ၣ်ညါဘၣ်လၢ ဖဲပှၤဟဲထီၣ်မီဖိက့ၣ်ဒီး မဲၢ်လးအိၣ်ဖဲတၢ်ကိၢ်ထီၣ်ဝံၤလီၢ်ခံန့ၣ် ဖဲန့ၣ် သုးက့ခိၣ်မၢ ပှၤဟဲထီၣ်က့ၤဝဲဒၣ်တဝီန့ၣ် ဖဲန့ၣ် ပှၤဟဲထီၣ်န့ၣ်လၢနံၣ်မတၤလဲၣ်ဒီး ပနၢ်ဟူဘၣ်စ့ၢ်ကီးလၢ ပတဲလၢညါ video လၢအချံးလၢ ဗိုလ်မှူးတူတူအဂ့ၢ်န့ၣ် အသံန့ၣ် ဘၣ်ဃးဝဲဒၣ်ဒီးအံၤ တညၣ်ကၠိလၢ တၢ်လ့ၤစခါန့ၣ် နကသးက့ၤတဲက့ၤဝဲတၢ်စံၣ်စိၤတဲစိၤဖဲန့ၣ်တကဲးဖိဒီးလၢ အဝဲတၢ်ကဲထီၣ်သးလၢညါဒ်လဲၣ်. ပှၤလဲၤထီၣ်ခးက့ၤ အဝဲ စးထီၣ်လၢအကဲထီၣ် ဗျူဟာကုန်း လီၤန့ၣ် ပှၤလဲၤထီၣ်ခးဝဲဒၣ်အဆိကတၢၢ်တဝီန့ၣ် အဝဲဖဲ 1986 န့ၣ်ဒီး 86 ဘျီန့ၣ်န့ၣ် ပှၤလဲၤခးတၢ်န့ၣ် ပှၤလဲၤ သုးက့နွံအသုးကျိၤန့ၣ် လဲၤခဲလၢာ်ခဲဆ့လီၤ. ဝဲန့ၣ် သုးကျိၤတၢလဲၤ သုးကျိၤခံလဲၤ ဝံၤလီၤန့ၣ် ပတဲလၢန့ၣ် သုးကျိၤတၢန့ၣ် အဝဲ ဗိုလ်မှူးချုပ် အသုးကျိၤန့ၣ် ဟံးကး လီၤပှၤထီၣ်ခးတၢ်န့ၣ် သုးကျိၤခံန့ၣ် ဗိုလ်မှူးတူတူအသုးကျိၤလီၤန့ၣ် အဝဲန့ၣ် ပှၤထီၣ်ခးတၢ်န့ၣ် အဝဲန့ၣ် ခွဲသုံးနီၤ အဝဲန့ၣ် သုးဒ့သၢ ဖဲန့ၣ်န့ၣ် သုးဒ့သၢန့ၣ် အဝဲသုးခိၣ်မျိုးမြင့်နီၤ ခဲအိၣ်လၢ England နီၤ ဖဲန့ၣ်န့ၣ် အဖီလာ်န့ၣ် သုးခိၣ်မီပူသ့ၣ်မတၤသ့ၣ်အိၣ်ခဲလၢာ်လီၤ ကဲဝဲ ပတဲလၢန့ၣ် အဝဲသ့ၣ်ထီၣ်ခးဝဲတဘျီမး ထီၣ်ခးဝဲဒၣ်န့ၣ် တၢ်အူအီၣ်နာ်က့ ထီၣ်ဝဲတန့ၢ်ဘၣ်မး ဘၣ်မနုၤလဲၣ်န့ၣ် ဖဲန့ၣ်အခါန့ၣ် ပယီၤနၤအါက့ၤ ပယီၤအိၣ်လၢအကယၤခါညါဘျီဒီး အကဲ ဗျူဟာစခန်း ဖးဒိၣ်န့ၣ် ထီၣ်တန့ၢ်ဘၣ်ဒီး မ့မ့ၢ်လၢ ဖိသၣ်သုးဒ့န့ၣ် ဘၣ်တၢ်တီခိၣ်ရိၣ်မဲလၢသုးခိၣ်သ့ဒၣ်ဒီး သုးခိၣ်တၢ်တိၤ သုးခိၣ်သ့ဒၣ်သ့ၣ်န့ၣ် အဘၣ်လဲၤဟံးကးလၢ ဟဲလီၤလၢနီၣ်တယၢ်ကစၢၢ်ဟီနၤ ဟဲလီၤလၢနီၣ်တယၢ်ကစၢၢ်န့ၣ် အဝဲ ပတဲလၢန့ၣ် ဟဲလီၤ အဝဲသ့ၣ်လဲၤအိၣ်ခိးကးလၢဝဲန့ၣ် ပတဲလၢ အဝဲ ဃီဂံၢ်ခိၣ်အကျဲတၢ်န့ၣ်ဒီး လၢဃီဂံၢ်ခိၣ်ကစၢၢ်ခီၣ်ထံးတၢ်လူၢ်န့ၣ် အဝဲန့ၣ် ဘူးထီၣ်လၢန့ၣ် ဝဲအိၣ်ဝဲဒ်န့ၣ်မး နာ်က့တၢ်တဘျီန့ၣ် ပှၤထီၣ်တန့ၢ်ဘၣ် ပှၤထီၣ်တန့ၢ်ဒီး ပှၤဂုာ်ခံလီၤန့ၣ် အဝဲ သုးခိၣ် ပယီၤခးကျိဖးဒိၣ်န့ၣ် သုးခိၣ်တူတူဝဲန့ၣ် အဝဲလီၤလၢတၢ်ဒုးဖဲန့ၣ်မး ဘၣ်ဒိလီၤန့ၣ် ကဲ ဒ်သိးပသ့ၣ်ညါဘၣ်အသိးလၢညါ သုးရ့ၣ် 22 န့ၣ် အိၣ်ဝဲမီဖိက့ၣ်, ဘၣ် 21 န့ၣ် အိၣ်လၢမဲၢ်တရံးအဃိန့ၣ် ပှၤဟဲခးဝဲဒၣ် အဝဲတညၣ်ကၠိန့ၣ်ညါတဘျီန့ၣ် ပှၤတီခိၣ်ရိၣ်မဲလၢ ဗိုလ်မှူးတူတူန့ၣ် အဘၣ်ဃးလၢသုးရ့ၣ် 21 အဃိန့ၣ် ဖဲတၢ်တဘျီန့ၣ် ဘၣ်ဃးလၢအတီခိၣ်ရိၣ်မဲလၢသုးကျိၤဒ်လဲၣ်ဒီးသုးကျိၤပှဲၤဘိလဲၣ်, ဒ်သိးပသ့ၣ်ညါလၢ ဗိုလ်မှူးချုပ် လၢညါလၢ 19 အဃိန့ၣ် အဝဲသ့ၣ်န့ၣ် အကဲဝဲသုးကျိၤဒ်လဲၣ်, အဝဲသ့ၣ်နီၤဟ့ၣ်လီၤသးဒ်လဲၣ် မ့ၢ်ပှၤကရၢကရိန့ၣ်လၢဟဲထီၣ်တၢ်တဘျီန့ၣ် နသးတဲပၠးလၢအဂ့ၢ်ကျိၤကဲး အကဲပှၤရဲၣ်ကျဲၤတၢ်သုးက့ခိၣ်လီၤ. ဘၣ်မနုၤလဲၣ်န့ၣ် လၢမဲၢ်လးန့ၣ် ပယီၤအမဲာ်ညါန့ၣ် ပယီၤအိၣ်လံ. အဝဲန့ၣ်ထံဂၢၢ်နံၤအမဲာ်ညါန့ၣ် မကွံလူၢ်မဲာ်ညါန့ၣ် လၢမီဖိက့ၣ်အမဲာ်ညါန့ၣ် ပယီၤအိၣ်လံ. အဃိန့ၣ် နလဲၤတသ့လၢၤဘၣ်. အဃိန့ၣ် ပှၤဟဲဝဲဒၣ်လၢ 21 ပှၤဟဲထီၣ်လၢမဲၢ်တရံးလီၤန့ၣ် ဆူပူလူထၣ် လၢပူလူတူၢ်လၢအဝဲပယီၤပှၤခးလၢအပူၤကွံာ် မၤဂ့ၤတလါပယီၤစံၣ်န့ၣ် ပှၤဟဲထီၣ်လၢန့ၣ် ဘၣ်မနုၤလဲၣ်န့ၣ် ဖဲပူလူထၣ်လၢန့ၣ်န့ၣ် အဝဲအိၣ်ဒီးသူမှဲကီၢ်ဆၣ်ဖဲန့ၣ်အိၣ်ဝဲန့ၣ်လီၤ. ပှၤဟဲထီၣ်ဖဲန့ၣ်လီၤန့ၣ် ပှၤလဲၤထီၣ်ဝဲဒၣ်လၢ အဝဲန့ၣ် ပတဲလဲၣ် ထံခီဝၣ်မံၤကျါသး လၢဝၣ်မံၤကျါလီၤန့ၣ် ပှၤလဲၤခးဝဲဒၣ်န့ၣ် အဝဲန့ၣ် ပတဲလဲၣ်န့ၣ် သုးက့ခိၣ်ရဲၣ်ကျဲၤဝဲလီၤ သုးက့နွံ သုးကျိၤပာ်ဖှိၣ်လီၤ အဝဲသုးကျိၤယဲၢ် အဝဲဖဲန့ၣ်ခါဝဲသုးကျိၤယဲၢ်န့ၣ် ဘၣ်တၢ်တီခိၣ်ရိၣ်မဲလၢသုးခိၣ်လၢ်ဖံးမး လီၤသုးကျိၤတၢန့ၣ် ဝဲန့ၣ်သုးခိၣ် Johnny ဒီးသုးကျိၤခံန့ၣ် ဝဲသုးခိၣ်ဒိၣ်တူတူမး အကဲဝဲ အဝဲန့ၣ် ဘၣ်မနုၤလဲၣ်န့ၣ် ပှၤဟဲထီၣ်ခးလၢ 21 တပၤန့ၣ် ခီဖျိလၢ ဝဲ 22 အမဲာ်ညါဒီးသုးက့ဝဲၤလီၢ်ခိၣ်သ့ၣ်အမဲာ်ညါန့ၣ် ပယီၤအိၣ်လံအီၤ အကဲဟဲတဖျိလၢၤဘၣ်. အိၣ်လၢကရၢၢ်ဟးထီၣ်တန့ၢ်ဘၣ်. ဟးထီၣ်တန့ၢ်လၢၤဘၣ်. ဟးထီၣ်ဒ်ကဖျိနၤန့ၣ် နကလဲၤပှၤညီဒီဒူၣ်တညီလၢၤဘၣ်အဃိန့ၣ် ပှၤဟဲထီၣ်က့ၤလၢဝဲန့ၣ် မဲၢ်တရံးတပၤ လၢတရံး 21 အဟီၣ်ကဝီၤတပၤ ပှၤဟဲထီၣ်ယါန့ၣ်မး. ကဲသိးလၢပတၢ်သ့ၣ်ညါထွဲန့ၣ် ကဲသိးပတဲတ့ၢ်န့ၣ် ဗိုလ်မှူးတူတူန့ၣ် မၤသးအသံအဒဲးန့ၣ် ပှၤထီဝဲတဘၣ်ဘၣ်နီၤ. ဘၣ်ဆၣ်သနာ်က့ အဝဲ ပှၤတနီၤတဲဝဲဒၣ်လါအ့ဖြ့ၣ်န့ၣ် ဖဲပှၤဟဲထီၣ်တၢ်န့ၣ် ဘၣ်လါအ့ဖြ့ၣ်ဧါ. လါအ့ဖြ့ၣ်ဒီး တၢ်ကိၢ်ခါ တၢ်ကိၢ်ခါ တၢ်ကိၢ်ခါဒီး ကဲမ့ၢ်ယါန့ၣ်န့ၣ် လၢနသးတဲပၠးတဝီကဒီးလၢ ဗိုလ်မှူး အဝဲတူတူန့ၣ် အသံန့ၣ် တၢ်ကဲထီၣ်သးကလဲၣ် လီၤစခါလၢပှၤထီၣ်လၢညါန့ၣ် ဘၣ်မနုၤပှၤထီၣ်တန့ၢ်ဘၣ်လဲၣ်. မ့ၢ်တခီပှၤထီၣ်န့ၢ် ပှၤဆ့ၣ်နီၤတန့ၢ်ဘၣ် မ့ၢ်ပှၤထီၣ်တုၤဖဲလဲၣ် အသုံးစလဲၣ် ဒီးပှၤထီၣ်တၢ်သ့ၣ်တဖၣ်န့ၣ် အထီၣ်ဝဲ ဘိကန့ၢ်ခွါ မ့ၢ်တခီန့ၢ်လံမၤဝဲတဘၣ်ခွါ မ့ၢ်အူအီၣ်လၢာ်လံ အတဲပၠးလၢအဂ့ၢ်ဖဲန့ၣ်ထံၣ်ကဒီး အကဲဝဲ ပတဲလဲၣ်န့ၣ် အကဲဝဲယတဲတကိးတၢ်ဒီးသုးခိၣ်မျိုးမြင့်န့ၣ် ပှၤလဲၤထီၣ်အခါန့ၣ်ဒီး ပှၤထီၣ်န့ၣ်ဒီး ဝဲန့ၣ် အဝဲ ဗိုလ်မှူးဒီးတဲယၤ တၢ်လဲၤထီၣ်န့ၣ် တၢ်ကၠီၤပၠးဒီး ပှၤဖဲတခိၣ် ခးတံၢ်ဒီးပှၤဖဲန့ၣ် ဖဲတၢ်မဲာ်ညါန့ၣ်ဒီး အဝဲန့ၣ် ပတဲလဲၣ် အဝဲ ဒုၣ်ဒါဘၣ်ဒိအိၣ်တပူၤညါ နာ်က့အီၤဒီး အကဲတၢ်လီၢ်အံၣ်နၤ ဝဲဘၣ်လဲၣ်န့ၣ် နလဲၤထီၣ်တၢ်ပျိၢ်န့ၣ် တၢ်လီၢ်အံၣ်ဘျီန့ၣ် အကဲဝဲဒၣ် ယဆိကမိၣ်ကဟဲထီၣ်လၢတၢ်တကပၤအံၤလီၤန့ၣ် လၢကါကျဲလဲၤထီၣ်တပၤအံၤလီၤန့ၣ် တၢ်လဲၤထီၣ်တၢ်မဲာ်ညါန့ၣ် တၢ်လီၢ်အံၣ်လီၤဒီး အကဲဝဲဆီလီၤပှၤညီတန့ၢ်အလီၤဒီး အဝဲသ့ၣ် ပှၤခးဒီးကျိဖးဒိၣ်လီၤန့ၣ် အဝဲထီၣ်ဝဲတဖျိဘၣ် ပယီၤအိၣ်ခိးတၢ်ဝံၤလီၤန့ၣ် လၢအလဲၤထီၣ်ကးဝဲတကပၤန့ၣ် ဝဲတၢ်အူအီၣ်နၤ ဝဲကိဒီးသ့ၣ်မနုၤသ့ၣ်အူအီၣ်လီၤန့ၣ် ဝဲတၢ်ကိၢ်ဒိၣ်လၢလီၤန့ၣ် အဝဲ ပတဲလဲၣ်န့ၣ် ပှၤထီၣ်ဝဲတန့ၢ်လၢၤဘၣ် လီၤဒီးပှၤဂုာ်ခံ ဒီးနတဲယၤလၢတၢ်ဂုာ်ခံအီၤဒီး လၢဝဲသုးခိၣ်ဒိၣ်တူတူသံအီၤန့ၣ် ကဲထီၣ်သးလၢ ပှၤဂုာ်ခံကတီၢ်န့ၣ် ပှၤလ့ဝဲန့ၣ် မ့ၣ်အူမး ပှၤလ့ဒၣ်မံမး လီၤန့ၣ် ပယီၤထံၣ်ကၠိမ့ၣ်အူကပီၤလီၤန့ၣ် အဝဲ ခးကျိဖးဒိၣ်လီၤန့ၣ် လဲၤဘၣ်ဗိုလ်မှူးတူတူမး ပှၤလ့ဒၣ်မံန့ၣ် လၢညါဘျီပတဲဝံၤလံ ဘၣ်ဃးဘၣ်နယီၤဖးအခီၣ်ဘၣ်တဘိလီၤ ပှၤအိၣ်လၢ အဝဲဘူးသ့ဒၣ် ကဲသိးဘူးသ့ဒၣ်တဲပၠးန့ၣ် အဝဲအခီၣ်ဘၣ်တဘိလီၤ ပှၤကယီၤလီၤ တဲဝဲဒၣ်လ့ဒၣ်မံတစဲးလီၤ နၤလ့ယၤလ့ ကဲထီၣ်သးန့ၣ် လီၤန့ၣ် ပယီၤခးကျိဖးဒိၣ်ခးကြီ အကဲဝဲ အကဲဝဲကန့ၣ်မး အကဲဝဲဘၣ်မနုၤန့ၣ် အဝဲသ့ၣ်အီၤန့ၣ် ဘၣ်လဲၤဟံးလၢဂၤ အကဲလၢညါန့ၣ် ဖိသၣ်သုးဒ့မး ဖိသၣ်သုးဒ့အဖှဲးလီၤန့ၣ် အဝဲဘူးသ့ဒၣ်တီခိၣ်ရိၣ်မဲ ဝဲဘူးတိပာ်က့ၤ ဝဲသုးခိၣ်တၢ်တိပာ်က့ၤ နာ်က့ အဝဲ လၢအဝဲအီၤသ့ၣ်အီၤဒီး လၢယကၠီသ့ၣ်အလဲၤပိာ်ဝဲဒၣ် လဲၤပူၤဃီဒီး ဝဲဘူးသ့လီၤန့ၣ် အဝဲ အဘၣ်ဒီးမ့ၣ်ပိၢ်ပှၤဟဲက့ၤယီၤ ပှၤဟဲက့ၤယီၤလီၤန့ၣ် အကဲဝဲဒၣ်ဝၣ်ကလီၤဖိကျါမး ဝၣ်ကလီၤဖိကျါအခီၣ်အီၤန့ၣ် အတိၤလီၤဒီး အကဲဝဲဒၣ် အသွံၣ်အါလီၤန့ၣ် အဘၣ်ဒီး ဝဲန့ၣ် ပတဲလဲၣ်န့ၣ် ဝၣ်သ့ၣ်မနုၤသ့ၣ်လီၤန့ၣ် အဆါလီၤန့ၣ် အကဲဝဲဘူးတိအီၤဒီးဃ့န့ၢ်အခွဲးလၢ ခီပညီန့ၣ် ကလ့မ့ၣ်အူတစဲးဖိလီၤမး အဝဲလ့မ့ၣ်အူလီၤဒီး ပှၤလ့ကတၢၢ်တၢၢ်လီၤ ပယီၤအိၣ်လၢဃီဂံၢ်ခိၣ်တပၤန့ၣ် ခးကျိဖးဒိၣ်က့ၤ အိၣ်လၢ ခးကျိဖးဒိၣ်လီၤန့ၣ် အကဲဝဲဘၣ်ယါန့ၣ်မး အကဲဝဲခးကြီဘၣ်ကြီလီၤမး အကဲဝဲတမ့ၢ်လၢအဝဲသ့ၣ်ညါဝဲ နာ်က့ထံၣ်ဝဲလၢမ့ၣ်အူကပီၤဒီးခးဝဲလီၤမး တမ့ၢ်လၢ အဝဲအခးဝဲဒၣ် အတၢ်အိၣ်ဒီးအတၢ်တိာ်မူနီၢ်နီၢ်ယါန့ၣ်တမ့ၢ်ဘၣ်မး. အလဲၤထီၣ်လၢညါဘျီ ပှၤညီနီၣ်ဂံၢ်ကအိၣ်စှၤလဲၣ်. ပှၤညီနီၣ်ဂံၢ် 300, 400 လၢန့ၣ်ညါ. 300, 400 လီၤဒီးပယီၤမးနီၣ်ဂံၢ်ကအိၣ်စှၤလဲၣ်ခါန့ၣ်. ပယီၤန့ၣ်ကအိၣ်ဖဲ 100 န့ၣ်လီၤ အိၣ်ယါန့ၣ်လီၤ အကဲဝဲဒၣ် အါကတၢၢ်ကအိၣ်ထဲန့ၣ်လီၤမး နာ်က့ ပယီၤဖဲစခါဖျၢၣ်န့ၣ်မး စခါခိၣ်ဃိဘျုးဖျၢၣ်ညါမး လၢညါန့ၣ် အကဲနထီၣ်ဘျီန့ၣ် အကဲဝဲဒၣ် ပဘၣ်ခိးဝဲဒၣ်ဝဲစ့ၢ်ကီးအကျဲသ့ၣ်မတၤသ့ၣ် ဒီဒူၣ်မးလၢာ်ပှၤညီအါမး ဝဲလၢညါန့ၣ်. ကဲ ပက့ၤတဲက့ၤဝဲဒၣ် တညၣ်ကၠိနီၤ လၢပယီၤကိးလၢတၢ်လဲၤစခါနီၤ လၢတၢ်လဲၤကးစခါဖျၢၣ်န့ၣ် ပတဲလၢအဂ့ၢ် တဲစိၤတဲစိၤတနီၤဖိဒ်သိး ပကတဲလဲၣ် က့ၤဒုးသ့ၣ်နီၣ်ထီၣ်က့ၤပှၤလၢညါပနၢ်ဟူဘၣ်တနီၤမ့ၢ်ဂ့ၤ ဒီးပှၤလၢတနၢ်ဟူဘၣ်သ့ၣ်တဖၣ်န့ၣ် က့ၤတဲက့ၤဝဲ ပက့ၤတဲပၠးက့ၤဝဲဒၣ်စခါတဖျၢၣ်အံၤနီၤ ပတဲသုးကလၢၤဖျၢၣ်အဂ့ၢ် အဃိန့ၣ် ခဲခါပကဟးက့ၤကွၢ်ကဒါက့ၤလၢ အဝဲမုၢ်မဆါတနံၤညါအံၤလၢ ပကတဲလၢ သုးက့နွံသ့ၣ်တဖၣ်ဂုာ်ကျဲးစၢး စးထီၣ်ဂဲၤလိာ်ဝဲဒီးနီဖျိးကွံာ်ဝဲဒၣ် ပယီၤလၢအအိၣ်ဖဲ အဝဲသူမှဲနံၤတစီၣ်နီၤ စးထီၣ်ခးလ့ဂီၤဒီးလီၤလံ, အဝဲစးထီၣ်ခးဝဲလ့မနၢ်ဒံၣ်ဖဲ လါထီၣ် 7 သီ, အဃိန့ၣ် ပသ့ၣ်ညါဘၣ်စ့ၢ်ကီးလၢ အဝဲတၢ်လဲၤကးစခါစ့ၢ်ကီးန့ၣ် ပှၤစးထီၣ်ခးလၢ 7 သီအဃိန့ၣ် ဒီးအလီၤက့ၤလၢ 13 သီဟါခီ, အဃိန့ၣ် နသးတဲပၠးဘၣ်တၢ်ဂ့ၢ်တၢ်ကျိၤလၢပှၤလဲၤခးတၢ်သ့ၣ်တဖၣ်န့ၣ် မတၤတဂၤလဲၣ်ဒီး အဝဲသ့ၣ်လဲၤဝဲအပိၢ်စၢ်ပာ်စၢ်လၢ အခီပညီန့ၣ် ရဲၣ်ကျဲၤဝဲဒ်လဲၣ် လဲၤခးထီၣ်မတၤလဲၣ်, ဒီးသုးထံးဖဲလဲၣ် ဒီးခဲအံၤအသူဝဲကျိသ့ၣ်မတၤဒ်သ့ၣ်တဖၣ်လဲၣ် အပိၢ်စၢ်ဖဲနသ့ၣ်ညါတလီၤ နသးတဲပၠးဝဲလၢ ညါခါတၢ်အိၣ်သးတခါအံၤ တၢ်အိၣ်သးလၢ အဝဲသုးထံးဒီးတၢ်အိၣ်သးလၢပှၤလဲၤထီၣ်တၢ်သ့ၣ်တဖၣ် အတၢ်လဲၤခီဖျိအဘၣ်ဃးလိာ်သး ပကတဲလၢထိၣ်သတြီၤဘၣ်ကဲဖိ အကဲဝဲဘၣ်ဃးလၢပှၤထီၣ်ခးတၢ်မတၤတဂၤလဲၣ် ဒီးအဝဲ ပတဲလၢသုးထံးပၣ်မတၤမတၤလဲၣ်ဒီး အဝဲန့ၣ် ပတဲလီၤတံၢ်တသ့ဘၣ် နာ်က့အကဲဒီးသုးက့နွံ အဝဲခိၣ်နၢ်သ့ၣ်တဖၣ်န့ၣ် တီခိၣ်ရိၣ်လီၤမၢလီၤမး ဘၣ်လၢသုးက့နွံန့ၣ် အဝဲမၤတၢ်ဒုးအီၤန့ၣ် အကဲဝဲဒၣ် အဝဲသ့ၣ်ဘၣ်ဃးလၢတၢ်ကစီၣ်န့ၣ် အဝဲသ့ၣ်တဒုးဟးထီၣ်ဝဲဘၣ်မး ဒုၣ်ဒါတၢ်ဘၣ်ဒိဘၣ်ထံးထဲလဲၣ် အဝဲပတဲလၢ မၤန့ၢ်တၢ်စုကဝဲၤထဲလဲၣ် အဝဲသ့ၣ်တပာ်ဖျါကြီသ့စ့ဘၣ် ဘၣ်လဲၣ်မၤသကိးတၢ် အဝဲသ့ၣ်မၤသကိးတၢ်ကလုၢ် ဝဲန့ၣ် အဝဲန့ၣ် အကျိၤအကျဲဒီးအဝဲန့ၣ် ပှၤတၢ်ကရၢကရိအဒူၣ်အါလီၤန့ၣ် အဝဲသ့ၣ်တမၤဟူထီၣ်သါလီၤဝဲတၢ်ကစီၣ်ဘၣ်မး အဃိန့ၣ် ဘၣ်ဘျီဘျီပဝဲန့ၣ် ပမ့ၢ်တဲဒၣ်န့ၣ် ပဘၣ်ပလီၢ်သးလၢ သုတဘၣ်ဒိအဝဲသ့ၣ် အတၢ်အဝဲန့ၣ် တၢ်ဖံးတၢ်မၤဘၣ်မး အဃိန့ၣ် ဒ်လဲၣ်ဒ်လဲၣ်န့ၣ် ပှၤထီၣ်တၢ်န့ၣ် အကဲဝဲ အဝဲသ့ၣ်သူဝဲဒၣ် drone အဝဲန့ၣ် ပတဲလၢအတၢ်ဖှဲး drone အကရူၢ် လီၤန့ၣ် ပှၤ ပတဲလၢန့ၣ် ပှၤထီၣ်ဒုးတၢ်အကရူၢ် တကးဒံးဘၣ်န့ၣ် ပှၤ pressure တၢ်အကရူၢ် ခီပညီန့ၣ် ပှၤအိၣ်ဝဲတနီၤနီၤန့ၣ် လၢအဆဲးကျိးဒၣ်ရဲၣ်ဒီးပယီၤလၢ ခီပညီန့ၣ် သုကဘၣ်စံၣ် ခီပညီန့ၣ် မ့ၢ်တစံၣ်ဘၣ်န့ၣ် ပကခးသု ခီပညီန့ၣ် မ့တမ့ၢ်အပာ်လီၤစုကဝဲၤဒ်လဲၣ်ဒ်လဲၣ် အကဲဝဲကကန့ၣ် အဝဲသ့ၣ်သူဝဲဒၣ်တမ့ၢ်ထဲလၢတၢ်ဒုးဒီးကျိစုကဝဲၤဘၣ် သူဃုာ်ဝဲဒၣ်ဒီးအဝဲန့ၣ် ဟိပတဲလၢန့ၣ် အဝဲန့ၣ် တၢ် pressure ပယီၤလၢကသိးအဝဲသ့ၣ်န့ၣ် ကဆၢတဲာ်လီၤအသးသုတညီဘၣ်လီၤဒီး အသးကဒံဝ့ၤဒံဝီၤလီၤန့ၣ် အဝဲန့ၣ် ကစံၣ်မ့တမ့ၢ်ကပာ်လီၤစုကဝဲၤ ပထံၣ်ဘၣ်လၢပယီၤပၣ်န့ၣ် န pressure ကလီကလးန့ၣ် အတၢ်ဟ့ၣ်ဃာ်ဝဲအံၤမး ယထံၣ်ဘၣ်ဘၣ်ခးဝဲတပှၢ်တၢၢ် တကန့ၣ်ယၤသီလီၤ အဃိန့ၣ်လၢ ပှၤလဲၤခးဝဲန့ၣ် အဝဲ အကီထဲလဲၣ်ဒီး လၢခံကတၢၢ်ဘၣ်မနုၤအဃိလၢ အဝဲတၢ် pressure န့ၣ်တန့ၢ်ဘၣ်လီၤ လၢခံကတၢၢ်မးအဘၣ်ဟ့ၣ်ဆူဝဲဒ်လဲၣ်လီၤ အကဲတၢ်ကဲထီၣ်သးယလဲၣ် အကဲဝဲပယီၤန့ၣ်တၢ် အကဲဝဲတၢ်တထံၣ်န့ၣ် ဘၣ်ခးအီၤန့ၢ်န့ၣ် ကံဒၣ်န့ၣ် အစ့ၢ်ကီးလူၤအီၤတတုၤဘၣ် အကဲစ့ၢ်ကီးတဟဲနီတကၠိၢ်ဘၣ် ခံထံၣ်တထံၣ်န့ၣ် ပှၤသူ drone ဘျီန့ၣ် drone ဘျီန့ၣ်န့ၣ် ပယီၤန့ၣ် အဝဲ ပှၤသူ drone န့ၣ်န့ၣ် အဝဲသ့ၣ်န့ၣ်အိၣ်ဒီးအ jammer အ jammer န့ၣ် drone န့ၣ်န့ၣ် အဝဲမ့ၢ်ဟးထီၣ်လီၤန့ၣ် အဝဲသ့ၣ်အိးထီၣ်ဝဲအ jammer န jammer န့ၣ် အဝဲသ့ၣ်ဘၣ်သူဝဲဒၣ်အဝဲန့ၣ် မ့ၣ်အူ အခီပညီန့ၣ် အဝဲသ့ၣ်အ battery န့ၣ် အဝဲသ့ၣ်ဘၣ်ဆးဝဲမးမးလီၤ လီၤန့ၣ် ဒ်န့ၣ်လီၤန့ၣ် ပတဲလၢန့ၣ် drone န့ၣ် ပှၤသူဝဲအါဘျီန့ၣ် အကဲဝဲလဲၤမ့ၢ်တဖျိတဘ့ၣ်တဖျိတဘ့ၣ်လီၤန့ၣ် ပှၤစးဃုဝဲဒၣ် ပှၤစးထီၣ်မၤဟးဂီၤဝဲဒၣ်အ battery အ solar သ့ၣ်တဖၣ်န့ၣ် battery ဒီး solar သ့ၣ်တဖၣ် ဝဲ solar သ့ၣ်တအိၣ်ဘၣ်လီၤန့ၣ် အဝဲသ့ၣ်ဝဲန့ၣ် ဆးကဒါက့ၤဝဲဒၣ် အ drone အ battery တန့ၢ်ဘၣ် အဃိန့ၣ်ဒီး အ jammer အ battery တန့ၢ်ဘၣ် အဃိန့ၣ် jammer တမၤလၢၤတၢ်ဘၣ်အါဘၣ် ခံထံၣ်တထံၣ်န့ၣ် အဝဲသ့ၣ်ပှၤခးဝဲဒၣ် ပတဲလၢန့ၣ် ပှၤတဒုးမံအဝဲသ့ၣ်ဘၣ် ပှၤခးဝဲဒၣ် ပတဲလၢပိာ်မၤလီၤ အခီပညီန့ၣ် တဘျီဝံၤတဘျီ တဘျီဝံၤတဘျီ တဘျီဝံၤတဘျီန့ၣ် အကဲဝဲဒၣ်လၢအဝဲသ့ၣ်အဂီၢ်န့ၣ် မံတချုးက့ဘၣ် ဖီမ့ၤဖီထံတချုးဘၣ် အကဲလဲၤသးယါန့ၣ် သၢထံၣ်တထံၣ်န့ၣ် ပှၤဒီၣ်တဲာ်အတၢ်အီၣ်ကျဲ ပတဲထံကျဲ ပှၤခးဟးဂီၤအထံဘူသ့ၣ်မတၤသ့ၣ် တၢ်ဖီမ့ၤအလီၢ်သ့ၣ်မတၤသ့ၣ် ကန့ၣ်ဘျီန့ၣ် အကဲဝဲယံာ်ထီၣ်ယံာ်ထီၣ်လီၤန့ၣ် အဝဲသ့ၣ် အကဲလဲၤလၢတူၢ်တကဲလၢၤဘၣ် စံးတၢ်ကးလီၤန့ၣ်ဒီး အကဲဝဲဘၣ်ဟ့ၣ်ဆူယါန့ၣ်မး ကဲဟ့ၣ်ဆူန့ၣ်စံးတၢ်န့ၣ် အဝဲ နသ့ၣ်ညါထွဲတနီၤယၤလၢတၢ်ကစီၣ်တနီၤပာ်ဖျါဝဲဒ်သိး နတၢ်သ့ၣ်ညါထွဲန့ၣ် အဝဲသ့ၣ်မ့ၢ်အသံပှဲၤဂၤညါလဲၣ်ဒီး အစံၣ်ဖျိးလၢပှၤဖီၣ်န့ၢ်မ့ၢ်ဂ့ၤ စံၣ်ဖျိးမ့ၢ်ကညါလဲၣ် ဒီးစခါလၢမုၢ် အဝဲသ့ၣ်ကအိၣ်ညီနီၣ်ဂံၢ်စးညါလဲၣ် အကဲဝဲဒၣ် ဝဲန့ၣ် ပတဲလၢန့ၣ် ဘၣ်ဃးလၢပယီၤနီၣ်ဂံၢ်အိၣ်ထဲလဲၣ်ဒီး ပတသ့ၣ်ညါလီၤတံၢ်လီၤဆဲးဘၣ် တၢ်ကဲ ပတဆဲးကျိးဘၣ်ဒီးပှၤလၢအပာ်ဃုာ်ပာ်ဂီၢ်လၢတၢ်ဒုးပျီဝဲအဃိန့ၣ် ဘၣ်ဆၣ်န့ၣ်ဒီး ပကနၣ်လၢတၢ်ကစီၣ်ဟးထီၣ်ဒီး ကအိၣ်ဖဲအဂၤ 30 ဘျဲၣ်ဘျဲၣ်လီၤ. ဒီးခံခါတခါန့ၣ် နသံကွၢ်လၢ ပတဲလၢန့ၣ် အဝဲသ့ၣ်န့ၣ် အဘၣ်ဒိဘၣ်ထံးအိၣ်ဆံးအါလဲၣ်ဒီး တၢ်ကစီၣ်ဟးထီၣ်ဒီး တဲဒၣ်အသံနွံဂၤ ဒီးအဘၣ်အဝဲန့ၣ် တနီၤနီၤတဲဒၣ်အတၢ်သံ 11 ဂၤ ဒီးလီၤန့ၣ် လၢပပှၤန့ၣ် တၢ်ဘၣ်ဒိဘၣ်ထံးန့ၣ် အဝဲန့ၣ် အစူးကွံာ် အဝဲန့ၣ် အလီၤလၢတၢ်ဒုးပူၤတဂၤ တ တၢ်ကစီၣ်ဟးထီၣ်ဝဲဒ်န့ၣ်လီၤ. နာ်က့ၤဒီး ပ confirm တန့ၢ်ဘၣ်, ဒီးပသ့ၣ်ညါတခါလၢပှၤဖီၣ်ချုးန့ၢ်တနီၤ ဒီးစံၣ်ဖျိးအဂၤ 20 ဘျဲၣ် တဲဝဲဒ်န့ၣ်လီၤ. နာ်က့ၤဒီးအလီၤတံၢ်ဒ်လဲၣ်ဒီး ပတဲတသ့ဘၣ်. အဝဲန့ၣ် တၢ်ကစီၣ် ပမ့ၢ်က့ၤကွၢ်လၢခ့ ဝဲန့ၣ် မတၤလဲၣ် ခ့သ့ၣ်သ့ၣ်မ့ၢ်ဂ့ၤ ပတဲလၢ ဝဲန့ၣ်တၢ်ကစီၣ်လၢဝဲန့ၣ် ပယီၤတၢ်ကစီၣ်ဟးထီၣ်န့ၣ် အိၣ်ဝဲဒ်န့ၣ်မး. နာ်က့ၤအိၣ်ဒီးဒ်လဲၣ်လီၤဒုဒီး ယအဲၣ်ဒိးတဲအီၤန့ၣ် အသံမ့ၢ်ဂ့ၤ, အဘၣ်ဒိမ့ၢ်ဂ့ၤ, အစံၣ်ဖျိးမ့ၢ်ဂ့ၤ, ပှၤဖီၣ်န့ၢ်မ့ၢ်တၢ်ပာ်န့ၣ်ဒီး ပတပာ်အီၤလၢ ပကတဲလၢ video တချံးလၢတၢ်မၤနီၣ်မၤဃါဒီး record လၢပခီပညီန့ၣ် ပှဲၤန့ၣ်ပှဲၤန့ၣ်လီၤ ပတတဲဘၣ်. ဘၣ်မနုၤဃိလဲၣ် ပတဲခါန့ၣ် ပတဲလၢတၢ်မ့ၢ်ပူၤကွံာ်ဝံၤမးဒီး ပဃုသ့ၣ်ညါမ့ၢ်ဝံၤမးဒီး ပက့ၤတဲခါ ပတဲဝဲဒၣ်လၢ ပကတဲဒၣ်ကိၢ်ကိၢ်လၢၤလၢၤအီၤဒီး တမၤလီၤတံၢ်ဘၣ်. ဘၣ်ဆၣ်သနာ်က့ လၢခံမုၢ်တနံၤလၢပှၤလၢအမၤတၢ်သ့ၣ်တဖၣ်အံၤ အတၢ်စံၣ်စိၤတဲစိၤန့ၣ် ကဟဲက့ၤဒီးဝဲတဝီဒီး ဘၣ်မနုၤလဲၣ် အနုာ်ဝဲတၢ်စံၣ်စိၤတဲစိၤတခါလၢပယီၤဟဲဆီလီၤသးလၢ 1980 ဘျဲၣ်ဒီးတုၤလၢ 2025 န့ၣ် အနံၣ်လၢ 30 40 န့ၣ် တၢ်ဆၢကတီၢ်ဖးယံာ်ညါအဃိန့ၣ် လၢအဝဲသ့ၣ်က့ၤထီၣ်န့ၢ်န့ၣ် အဝဲနုာ်ဝဲတၢ်စံၣ်စိၤတဲစိၤတခါလၢ 2025 န့ၣ် သုးက့နွံပူၤလၢပယီၤစခါလၢအဟဲဆီလီၤတ့ၢ်သးလၢ 1980 ဘျဲၣ်န့ၣ် တၢ်ဆီၣ်ဖျိးဝဲအဃိန့ၣ် အဝဲနုာ်ဝဲတၢ်စံၣ်စိၤတဲစိၤပူၤ ဒီးခဲအံၤဒုးပတတဲအီၤလၢအသေးစိတ်လၢတၢ်ဒုးအကစီၣ်ခါန့ၣ် အဂ့ၢ်ကျိၤ ဘၣ်ဆၣ်န့ၣ် ပတဲက့ၤလၢ လၢညါခါတၢ်စံၣ်စိၤတဲစိၤ ဒီးခဲအံၤတၢ်က့ၤမၤန့ၢ်က့ၤအဂ့ၢ်အဃိန့ၣ် အခါအံၤန့ၣ် ပထံၣ်ဘၣ်လၢအထီၣ်ဝဲဒၣ် လ့ဂီၤ လ့ပနၢ်ဒံၣ်ဝံၤ တၢ်လဲၤကး ပကတဲလၢတညၣ်ကၠိန့ၣ် အဘၢၣ်စၢၤန့ၣ် ပတဲတုၤလဲၤသးလၢတနွံဘိ တသီခံသီနွံဘိ ထဲန့ၣ်လီၤအဃိန့ၣ် ပထံၣ်ဘၣ်လၢခဲခါအံၤအထီၣ်ဝဲဒၣ် ပကိးလၢ ဗျူဟာ နီၤ ကဲဝဲဒၣ် ပကတဲလၢဒုးယၤခိၣ်အအိၣ်တၢ်လီၢ်နီၤ ဝဲဒုးယၤဟီၣ်ကဝီၤ လၢညါပတဲ video တချံးန့ၣ် ပကတဲလၢအဆီလီၤသးတၢ်လီၢ်လွံၢ်တီၤအဃိန့ၣ် ခဲခါအံၤန့ၣ် တုၤမ့ၢ်အထီၣ် အဝဲတၢ်လဲၤကးအစခါလီၤဘျီန့ၣ် နဆိကမိၣ်ကလဲၤကဒါက့ၤ တၢ်လီၢ်ဆူညါတခါန့ၣ် တၢ်လီၢ်မနုၤသ့ၣ်တဖၣ်လဲၣ်. အကဲဝဲဒၣ်ဆူမဲာ်ညါတခါန့ၣ်ဒီး ကၢ်သိးပထိၣ်တယၤဒီး အကဲဝဲ မကွံလူၢ်မး, မကွံလူၢ်န့ၣ် ဘၣ်လဲၣ်န့ၣ် မကွံလူၢ်န့ၣ် တၢ်ကဘၣ်စးထီၣ်ခးဆိမး, ဘၣ်မနုၤလဲၣ်န့ၣ် မကွံလူၢ်န့ၣ် အဝဲအိၣ်ကၠီၤစူၤဒီး အဝဲန့ၣ် ပတဲလဲၣ်န့ၣ် စံၣ်ကူပံကူ အဝဲအကျဲန့ၣ် တဟဲနီတကၠိၢ်လၢၤဘၣ်အဃိန့ၣ်ဒီး တၢ်ကစးထီၣ်မၤအီၤလီၤမး, ဘၣ်မနုၤလဲၣ်န့ၣ် အဝဲ ကၢ်သိးပကွၢ်ကဒါက့ၤလၢယိၤတၢ်ကစီၣ်ဒၣ်လဲာ်မးန့ၣ် ကၠီၣ်တဲၣ်သုးရၢန့ၣ် တယာ်ကွၢ်လၢတၢ်ကခးဝဲမကွံလူၢ်အဆိကတၢၢ်လီၤမး, တၢ်ကနၢ်ဟူဘၣ်တသီခံသီန့ၣ် ပသ့ၣ်ညါဒီး အဝဲတၢ်ရဲၣ်တၢ်ကျဲၤအိၣ်လံမး ယန့ၣ်မး. ခဲအံၤန့ၣ် ဒ်ပသ့ၣ်ညါထွဲလၢတၢ်သံကွၢ် ဆဲးကျိးသံကွၢ်တနီၤဖီခိၣ်န့ၣ် ဖဲ အဝဲထီၣ် တၢ်လဲၤကးစခါ 13 သီလီၤ 14 သီဒီး အဝဲဖဲမဟါန့ၣ် အဝဲသ့ၣ်တဟါညါအံၤန့ၣ် အဝဲသ့ၣ်ဟးက့ၤဒီး ပကတဲလၢဟဲက့ၤ ကဝီၤဝဲဒၣ်လၢ အဝဲမကွံလူၢ် ဒီးစးထီၣ်သူဝဲဒၣ် drone လံ. အဃိန့ၣ် တယံာ်တမီၢ်န့ၣ် ပနာ်လၢဒီး ပကနၢ်ဟူဘၣ်စ့ၢ်ကီးလီၤ. အဃိန့ၣ် ယသးမၢနတဲပၠးဝဲလၢဘၣ်ဃးဒီးလၢ တၢ်လဲၤကးန့ၣ် ပယီၤဟဲ ပှၤလဲၤထီၣ်ဝဲလီၤန့ၣ် ကဘီယူၤဟဲဆံးအါညါလဲၣ်ဒီး လၢအမ့ၢ်ဟဲက့ၤလၢမကွံလူၢ်မး လၢကပကတဲလၢဘူးဒီးသဝီသ့ၣ်တဖၣ်န့ၣ် မဲၢ်လးကရၢၢ်ပူၤလီၢ်လံၤအဃိန့ၣ် မ့ၢ်ကဘီယူၤဟဲခးန့ၣ် ကဘူးယၤဘူးတကီၢ်ဆၢယါန့ၣ် လၢတၢ်လဲၤကးသဝီန့ၣ် လၢပှၤထီၣ် တၢ်လဲၤကးစခါဆၢကတီၢ်န့ၣ် ပကတဲလၢ သဝီသ့ၣ်တဖၣ်န့ၣ် ဘၣ်ဒိဆံးအါညါလဲၣ် တၢ်တဲပၠးလၢကဘီယူၤဂ့ၢ်ထံၣ်ဒီး ကဲဝဲဒၣ် တၢ်လဲၤကးသဝီန့ၣ် တၢ်လဲၤစခါဒီး ကဲဝဲဒၣ်တညၣ်ကၠိန့ၣ် ထီၣ်န့ၣ်ဒီး ကဘီယူၤဟဲခးတၢ်မး ဘၣ်မဟါ မဟါ အထီၣ်န့ၢ်အဂီၤန့ၣ်ဒၣ်လဲာ်န့ၣ် ကဘီယူၤဟဲခးတၢ် ဝဲန့ၣ်ထီဘိန့ၣ်ဖးအါညါမး လဲၣ်န့ၣ် ဟဲဝဲဒၣ်ဟဲကွံာ်ဒီးမ့ၣ်ပိၢ်သ့ၣ်မနုၤသ့ၣ်ဟဲခးဝဲယါန့ၣ် နာ်က့ဒီး ပတဲလဲၣ်န့ၣ် ဘၣ်မနုၤလဲၣ်ဒီး အဝဲသ့ၣ်ဟဲဒီးအခီၣ်တတုၤလၢၤဘၣ်လီၤန့ၣ် အသူဝဲဒၣ်ကဘီယူၤလီၤမး ဒီးနသံကွၢ်ယၤလၢ ဝဲတၢ်ဝဲန့ၣ် တၢ်မ့ၢ်ဝဲန့ၣ် မကွံလူၢ်အံၤန့ၣ် အဝဲသ့ၣ်ပှၤမ့ၢ်ဃ့ဝဲဒၣ် အဝဲသ့ၣ်မ့ၢ်ဃ့စံၣ်ကူၤပံၣ်ကူၤန့ၣ် မကွံလူၢ်န့ၣ် တကးသိးတၢ်လဲၤကးဘၣ်မး တၢ်လဲၤကးန့ၣ် အဝဲသ့ၣ်အိၣ်လၢဝဲတၢ်ပျီလၢ ဝဲဒၣ်လၢကီၢ်ပူၤလီၤန့ၣ် အဝဲခးဝဲဒၣ်န့ၣ် ခးဝဲလီၤဒီး ပှၤကညီ ပှၤသဝီဖဲန့ၣ် ရဲၣ်ဒၣ်ပှၤကညီသဝီလဲၤလဲၤလီၤ ပမ့ၢ်တဲယါလၢဝါကၠီၣ်သ့ၣ် ဝဲန့ၣ် ကးတဲတၢ်လဲၤကးသ့ၣ် အဝဲန့ၣ်နီၤ အဝဲသ့ၣ်မီၤကူၣ်သ့ၣ် တၢ်ဒ်န့ၣ် ပှၤကညီသဝီဘျီန့ၣ် အဝဲသ့ၣ်ဖဲဘၣ်သးခးဝဲလီၤ. နာ်က့န့ၣ် မကွံလူၢ်အီၤန့ၣ်န့ၣ် အကဲဝဲအိၣ်ဘူးဒီး အိၣ်ဖဲတတီဝဲန့ၣ် သူမှဲကျိအကၢၢ်ခိၣ်အဃိန့ၣ်ဒီး အဝဲမ့ၢ်ခးဝဲဒၣ်န့ၣ် အဝဲန့ၣ် မ့ၢ်တဘၣ်တီၤန့ၣ် အဝဲတလၢလၢဝဲန့ၣ် ပတဲလဲၣ် ယိၤကီၢ်သ့မး ဘၣ်မနုၤလဲၣ် လၢခံလၢပျၢၤဒၣ်လဲာ်န့ၣ် ပယီၤမ့ၢ်ခးကျိဖးဒိၣ်န့ၣ် ဘၣ် ဝဲန့ၣ်ဆီဝဲကကန့ၣ်နၤ ဘၣ်ခးကကန့ၣ် ဘၣ်မနုၤလဲၣ်န့ၣ်န့ၣ် နမ့ၢ်ခးဒီး jet fighter န့ၣ် ဖးကီညါမး နမ့ၢ်အိၣ်ယူၤလၢ နမ့ၢ်အိၣ်ယူၤလၢအံၤတပၤန့ၣ် လၢမဲၢ်တဝ့ကျိဘၣ်န့ၣ် အဝဲတလၢလၢယိၤကီၢ်လီၤ. အကဲနမ့ၢ်ခးကျိအလဲၤတလၢယိၤကီၢ်လီၤ. အဃိန့ၣ် အိၣ်တခါလၢအ drone မ့ၢ်ဟဲမ့ၢ်တုၤဒုး အကဲခးဒီး drone န့ၣ် ဘၣ်သ့ၣ်သ့ၣ်မ့ၢ်သူ helicopter ဒုးကန့ၢ်ဧါတယၤ, မ့မ့ၢ်လၢ jet fighter ဒုးဘၣ်ခးဝဲအဝဲဖးကီညါမး အဝဲ မ့ၢ်ဘၣ်ဃးလၢမကွံလူၢ်ဟီၣ်ကဝီၤန့ၣ်မး. အကဲနာ်က့အီၤဒုး ပတဲယါန့ၣ်လီၤ. မ့မ့ၢ်လၢပယီၤခိၣ်နၢ် အဝဲရဲၣ်န့ၣ်ဒီး အတဒွးတၢ်ဘၣ် မ့ၢ်လီၤလၢယိၤကီၢ်ဒီးလီၤန့ၣ် မ့ၢ်တလီၤဒီးဘၣ်ဝဲကၠိ ပှၤဒူဖိသဝီဖိဖဲန့ၣ်သ့ၣ်ဝံၤလီၤ. အတၢ်န့ၣ်အီၤန့ၣ် အဝဲသ့ၣ်န့ၣ် အတၢ်ပတဲလဲၣ်န့ၣ် အတၢ်ပာ်လုၢ်ပာ်ပှ့ၤပှၤသးသမူတအိၣ်ဘၣ်အဖီခိၣ်ဒီး အမၤဝဲသ့. နာ်က့အီၤဒုး မ့မ့ၢ်လၢတၢ်ဂ့ၢ်ကီဒုး အဝဲအိၣ်ဖးကီညါမး နခးဝဲဖးကီညါမး အဝဲမဲၢ်လးဟီၣ်ကဝီၤန့ၣ် အကဲဝဲမကွံလူၢ်ဟီၣ်ကဝီၤန့ၣ် တဒ်သိးဝဲတၢ်လဲၢ်ကၤဘၣ် တၢ်လဲၢ်ကၤန့ၣ် တဘူးဒီးကီၢ်ဆၢဘၣ်န့ၣ် အကဲဝဲ ခးဝဲညီမး ယါန့ၣ်မး. ပှၤဟံၣ်ပှၤဃီမး. ပှၤဟံၣ်ပှၤဃီဒီး ကးတၢသဝီဒီး ပှၤဟံၣ်ဖးဒိၣ်ဒူၣ်န့ၣ်န့ၣ် အဝဲဟးဂူာ်ဟးဂီၤ တဘျုးဖျၢၣ် ပှၤဆါတၢ်ပှ့ၤလီၢ်သိစၢ် ပကွၢ်ဒၣ်လၢပှၤတီၣ်ထီၣ်လၢဝဲန့ၣ် social media ပူၤန့ၣ်ကဲ အကဲဝဲတၢ်ဒုးတၢ်ယၤအိၣ်ဘျီန့ၣ်ဒီး အဝဲသ့ၣ်န့ၣ်ဒီး တလူၤဃုခးဝဲဒၣ်ပှၤဒုးတၢ်ဖိန့ၣ် တဘၣ်ဘၣ် အဝဲခးဝဲသဝီပူၤန့ၣ် အကဲဝဲကၢ်သိးအတၢ်မၤလၢအမၤညီနုၢ်ဝဲ အမၤဝဲဒၣ်ဟးဂီၤဝဲပှၤကမျၢၢ်အတၢ်သ့ၣ်အါကတၢၢ်တၢ်ဝဲန့ၣ်လီၤမး. ဆိကမိၣ်လၢတၢ်ဟးဂူာ်ဟးဂီၤဒ်န့ၣ် လၢကီၢ်သူလ့ၤအသုးမ့ၢ်ဂ့ၤ အပဒိၣ်မ့ၢ်ဂ့ၤ ပှၤဘၣ်မူဘၣ်ဒါမ့ၢ်ဂ့ၤ ကဟ့ၣ်က့ၤတၢ်မၤစၢၤ ကသူၣ်ထီၣ်စၢၤ ကဘှီထီၣ်စၢၤဒီးအိၣ်ယၤ အိၣ်ဘၣ်. ကဲကီၢ်သူလ့ၤနာ်က့တၢ် ကဲဝဲတအိၣ်ဘၣ် တညီနုၢ်အိၣ်ဘၣ်မး အကဲဝဲဒၣ်အိၣ်တခါလၢပှၤကဟ့ၣ်ပှၤလၢအဘၣ်ထွဲသ့ၣ်တဖၣ် တၢ်ကဟ့ၣ်အတၢ်ခွဲးတၢ်ယာ်လၢဝဲခီပညီန့ၣ် တ့ထီၣ်ကဒါဟံၣ်ဒီးဝဲကိးသ့ကိးဝါတၢ်ကဟ့ၣ်အခွဲးယာ်လီၤ. မ့မ့ၢ်လၢကျိၣ်စ့တၢ်မၤစၢၤတန့ၢ်ဘၣ်. တၢ်ကဲကီၢ်သူလ့ၤသ့ၣ်အကဲဝဲဒၣ် အတၢ်ပဒၣ်အသးမ့ၢ်အိၣ်မၤဒၣ်လဲာ်န့ၣ် အကဲဝဲဂံၢ်ဘါတအိၣ်ယဲၢ်ဘၣ်မး အကဲဝဲ ကဲမ့ၢ်ယါန့ၣ်န့ၣ် အတဟါညါပတဲတကိးဝဲဒၣ် တၢ်ဂ့ၢ်လၢ ပကတဲလၢ တညၣ်ကၠိလီၤက့ၤဝံၤဒီး ပတဲတကိးတၢ်ဂ့ၢ်န့ၣ် အကဲဝဲဒၣ်လၢ ပကတဲလၢယတသံကွၢ်ဘၣ်နၤမးဒီး လၢပတဲတၢ်တဟါညါန့ၣ် နအဲၣ်ဒိးတဲပှဲၤထီၣ်မ့ၢ်ဂ့ၤ အိၣ်တခါခါယၤ ဘၣ်မတၤလဲၣ် ပအဲၣ်ဒိးတဲဃီန့ၣ် ပတမ့ၢ်ပမၤတၢ်ကစီၣ်အံၤဘၣ်ဒီး ပမၤတၢ်အီၤဒုဒီး ပဘၣ်လဲၤဖံးလဲၤမၤဒီး ပဟးက့ၤဒီး ပလီၤဘှံးလီၤတီၤယဲနာ်က့ဒီး အိၣ်တခါလၢ အကဲဝဲဒၣ် တၢ်ဒုးဟီၣ်ကဝီၤတခါတခါတခါ ပက့ၤကွၢ်သုမုၢ်နံၤနီၤ တုၤမ့ၢ်ပှၤဒုးဝဲမ့ၢ်န့ၢ်ဒီး ပတဲတ့ၢ်အသိးနီၤ အဝဲခီပညီန့ၣ် တၢ်လဲၤကးအစခါမ့ၢ်လီၤဘျီန့ၣ် ပကတဲဒီး ခဲပဟးက့ၤတဲပၠးလံ. အဃိန့ၣ်လၢ ပတဲပၠးတၢ်လဲၤကးစခါဝံၤအလီၢ်ခံဒီး ပကတဲလၢနကတဲပှဲၤထီၣ်ဘၣ်သးလၢ ပတဲတၢ်တဟါညါအံၤ အိၣ်တမံၤယၤလၢ သံကွၢ်ဘၣ်နၤမ့ၢ်ဂ့ၤ လၢပတဲတၢ်န့ၣ် နဆိကမိၣ်မ့ၢ်တၢ်တခါန့ၣ် ဒုးဘၣ်တဲပှဲၤထီၣ်ယၤန့ၣ်အိၣ်ယၤ အဝဲ ပတဲယဲလဲၣ်န့ၣ်ဒီး တၢ်တဲဂၤဒ်တအိၣ်ဘၣ် သနာ်က့ဒီး ပက့ၤတဲဒၣ်လၢတၢ်စံၣ်စိၤတဲစိၤမး အကဲဝဲ ကယဲၢ်သုးကလၢၤလၢတၢ်ထီၣ်ခးခဲအံၤန့ၣ်နီၤ အဝဲအိၣ်ဝဲဒၣ်လၢတီနီၤကစၢၢ်မုၢ်ထီၣ်တပၤလၢသူမှဲကျိနံၤ လၢညါန့ၣ် ပယီၤတအိၣ်နီတဂၤဘၣ် တၢ်လီၢ်အံၤ လၢအပူၤကွံာ် လၢ 80 လၢပဒိၣ်ထီၣ်သီ လၢပဒိၣ်ထီၣ်သီဂၤန့ၣ် တအိၣ်နီတမံၤဘၣ်. နာ်က့စးထီၣ်ဖဲ 80 ဘျဲၣ် 82, 84 အမဲာ်ညါလီၤန့ၣ် ပယီၤစခါဆီလီၤသးကတၢၢ်တၢၢ် စးထီၣ်လၢ ဝဲန့ၣ် မ့ၢ်ကန့ၣ်န့ၣ် တညၣ်ကၠိန့ၣ် ဟဲထီၣ်ဝဲဒၣ်န့ၣ် ဝဲထံကျိကၢၢ်နံၤန့ၣ် ကၢ်သိးဝဲန့ၣ် မိၢ်ဖိက့ၣ် က့ဖိသ့ၣ်စဲး ဝဲကနိးထၣ်တၢ်ဒူၣ်န့ၣ် ပတဲဟဲထီၣ်ဝဲဒၣ် မကွံလူၢ် မကွံလူၢ်န့ၣ် လၢညါအမဲာ်ညါန့ၣ် ပယီၤစခါအိၣ်သၢဖျၢၣ်လွံၢ်ဖျၢၣ်န့ၣ် စခါဖးဒိၣ်န့ၣ် အကဲဝဲလီၤန့ၣ် ဟဲထီၣ်ဝဲဒၣ်လၢအံၤတပၤန့ၣ် ပတဲလဲၣ် တုၤထီၣ်ဝဲဒၣ်လၢထံဃီၤထီလၢဝါခါန့ၣ် ဒီးပမ့ၢ်က့ၤကွၢ်ဝဲဒၣ်န့ၣ် တၢ်စံၣ်စိၤတဲစိၤန့ၣ် လၢညါခီန့ၣ်န့ၣ် လၢညါသုးက့နွံန့ၣ် အိးထီၣ်ဝဲဒၣ်ကီၢ်ဆၣ်လီၤဆီတဘ့ၣ်နၤ အကဲဝဲဒၣ်ဝဲတၢ်လဲၤကးဟီၣ်ကဝီၤအံၤန့ၣ် စးထီၣ်လၢဝဲန့ၣ် ပတဲလဲၣ်န့ၣ် ကါထၣ် ဝဲဟဲက့ၤလီၤဝဲသ့ၣ်ခါထၣ် သ့ၣ်မီၤကူကးတဲထံကီၢ်ဝၣ်မံၤကျါက့ၤလီၤတုၤလၢ ဝဲချၢၣ်ဒ့ချၢၣ်ကးကွံလီၤဖျိန့ၣ် အကဲဝဲဒၣ်ပကိးဒၣ်လၢသူမှဲကီၢ်ဆၣ်မး ဝဲသ့ၣ်အိၣ်လၢသူမှဲကျိအနံၤန့ၣ် နီၢ်က့ဒီးလၢခံဘျီန့ၣ် ဝဲန့ၣ် သူမှဲကီၢ်ဆၣ်န့ၣ် ဘၣ်တၢ် ဝဲန့ၣ် ပတဲတြူၢ်ဂ့ၤဝဲ ဒီးအဃိန့ၣ်ဒီး တၢ်လဲၤကးန့ၣ် ကးတဲသဝီန့ၣ်ခဲအံၤန့ၣ် အိၣ်ဂ့ၤလၢတၢ်ကြဲၢ်ကီၢ်ဆၣ်အပူၤမး ဒီး ပမ့ၢ်က့ၤ သုမ့ၢ်နၢ်ဟူဘၣ်လၢပယီၤတၢ်ကစီၣ်ဒီး အကတဲလၢ လိုင်းပွဲမြို့နယ် ဘၣ်မနုၤလဲၣ် ပယီၤဝ့ၢ်အီၤဒီးအဘူးကတၢၢ်ဖဲန့ၣ် အိၣ်ဝဲဒၣ် လိုင်းပွဲအဝ့ၢ်အဃိန့ၣ် အဝဲလူၢ်ပျဲၢ် အဝဲန့ၣ် အဝဲန့ၣ် အကီၢ်ဆၣ် သနာ်က့လၢကညီ ပဝဲဒၣ် ပကညီ အတၢ်ပၢတၢ်ပြးအက့ၢ်အဂီၤဟီၣ်ကဝီၤန့ၣ် မ့ၢ်ဝဲဒၣ် လူၢ်ပျဲၢ်ကီၢ်ဆၣ် ဒီးတၢ်လဲၤကးသဝီ ဒီးတၢ်လဲၤကးသဝီန့ၣ်န့ၣ် အကဲဝဲဒၣ် တၢ်ကြဲၢ်မ့ၢ်လူၢ်ပျဲၢ်လဲၣ် အဝဲ လူၢ်ပျဲၢ် ဘၣ်လဲၣ် တၢ်ကြဲၢ် တၢ်ကြဲၢ်ကီၢ်ဆၣ်မး တၢ်ကြဲၢ်ကီၢ်ဆၣ်ဟီၣ်ကဝီၤအဃိန့ၣ် အကဲ တၢ်လဲၤကးန့ၣ် သဝီန့ၣ် အမံၤ အဝဲန့ၣ် ကဲဝဲအမံၤဒိၣ်မးယဲ အကဲဘၣ်မနုၤလဲၣ်န့ၣ် ပယီၤဟဲဆီလီၤသးနံၣ်ယံာ်လံ, ဒီးလၢညါန့ၣ် သဝီ ပှၤအိၣ်ဖဲဒူသဝီဒၣ်န့ၣ် ဟးဂီၤခဲလၢာ်, ပှၤဘၣ်မနုၤလဲၣ်န့ၣ် ပှၤပယီၤထီၣ်မီဖိက့ၣ်မဲာ်လးလီၤန့ၣ် ပှၤဒူဖိသဝီဖိဖဲန့ၣ်တဖၣ်န့ၣ် ဘၣ်ဃ့ၢ်မှံဟဲဖျိးလီၤ ဟဲအိၣ်ဝဲလၢယိၤကီၢ် ဟဲအိၣ်လၢမဲၢ်တရံးတနီၤ ဟဲအိၣ်လၢ ကမီၤလ့ခီၣ်တနီၤ ဟဲအိၣ်ဒၣ်လၢ ဝဲန့ၣ် ထိၣ်ကအိၣ်ထၣ်တနီၤ ပတဲလဲၣ် ပှၤအိၣ်ဒူအိၣ်သဝီဒၣ်န့ၣ်မး, သနာ်က့ဒီးတုၤလၢပှၤမၤကဒါ ငြိမ်းချမ်းရေး လီၤန့ၣ် အဝဲသ့ၣ်က့ၤဃီၤဒၣ်ဒီး က့ၤဝဲဒၣ်က့ၤသူၣ်ထီၣ်ဝဲဒၣ်ဟံၣ်ဃီတနီၤနီၤ, ပတဲလဲၣ် အိၣ်ဝဲဒၣ်န့ၣ်, ဒီးတနီၤနီၤသူၣ်ထီၣ်ယဟံၣ်ဖးဒိၣ်, ဒီးခဲအံၤတၢ်ဒုးကဲထီၣ်ဒီးဒုးဟးဂူာ်ဟးဂီၤဒီးလံ, ဒီးအဝဲန့ၣ် ဒ်လဲၣ်လဲၣ်န့ၣ်ဒီး ပတဲယၤလဲၣ်န့ၣ် အကဲဝဲဒၣ်တၢ်စံၣ်စိၤတဲစိၤလၢ ကညီဖိဟီၣ်ကဝီၤန့ၣ် ဒ်တၢ်ဂၢၢ်တၢ်ကျၢၤတအိၣ်ဘၣ်, အကဲဝဲတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် တၢ်ဒုးတၢ်ယၤဟီၣ်ကဝီၤလီၤ. နအံၤတခါန့ၣ်ဒ် ပကကွၢ်ဒၣ်အံၤလၢတၢ်ဒုးခဲအံၤန့ၣ် အကဲဝဲဒၣ် ပတဲလဲၣ်န့ၣ် သုးကလၢၤလၢအိၣ်ဟီၣ်ကဝီၤဖျၢၣ်န့ၣ် ဖဲအံၤတရၢန့ၣ် အဝဲလီၤတဖျၢၣ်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 အံၤ ဆူမဲာ်ညါတသီခံသီ ဒီးကနၢ်ဟူဘၣ်ကလီၤဒီးတဖျၢၣ်လီၤအဃိန့ၣ်ဒီး ကဲဝဲဒၣ် လၢပတဲလဲၣ် ပှၤကညီဖိအဂီၢ်န့ၣ်ဒီး အကဲဝဲဒၣ်တဘျီန့ၣ်န့ၣ် ပယီၤတအိၣ်နီတဂၤန့ၣ် ဘၣ်သ့ၣ်သ့ၣ်န့ၣ်ဒီး မ့ၢ်ပယီၤတအိၣ်လၢနီတဂၤလၢၤက့ဘၣ်သ့ၣ်ညါဘၣ်နီၤ အကဲဝဲ ပအိၣ်ခိးကွၢ်ဒီးဟီၣ်ကဝီၤဝဲအံၤမး ကဲတၢ် အဝဲဒၣ် တၢ်လဲၤစခါလီၤဝံၤန့ၣ် ကဘၣ်ဝဲဒၣ် အဝဲဒၣ်မကွံလူ မ့မ့ၢ်လၢမီဖိက့ၣ်မး နကနၣ်တၢ်ဘၣ်ယိၣ်အိၣ်လၢအဝဲသ့ၣ်ဂီၢ် အိၣ်ဝဲကတူၢ်ဖးန့ၢ်ဖးယံာ်ဒံး မ့ၢ်ဖိစၢ်ယဲ မီဖိက့ၣ်န့ၣ်ဒီး ကမၤဝဲဒ်လဲၣ်ဒီး ပတသ့ၣ်ညါဘၣ် နာ်က့ကအိၣ်မံဖုးမံဖုးန့ၣ် အဂၤဒီးတအိၣ်ဘၣ်မး နာ်က့ဒီး နာ်က့အဝဲသ့ၣ်အီၤဒီး ပတဲလၢအိၣ်လၢကၠီၣ်တဲၣ်ကီၢ်အဆၢတလဲၤလဲၤန့ၣ် ပှၤမ့ၢ်ခးန့ၣ် ဘၣ်သ့ၣ်ကဖုလီၤသူမွဲကျိဒီး ကဒိးဖီၣ်အသးလၢကၠီၣ်တဲၣ်ဘျီန့ၣ် ကၠီၣ်တဲၣ်မၤညီနုၢ်န့ၣ် ကၠီၣ်တဲၣ်ဖီၣ်ဘျီဒီး ကၠီၣ်တဲၣ်ဆှၢက့ၤန့ၢ်ဝဲဒၣ် အခိၣ်အနၢ်န့ၣ် ပတဲလၢအဝဲအိၣ်ညီနုၢ်အသးဒ်န့ၣ်မး ပကွၢ်လၢပၢချၢလၢညါန့ၣ် ဝဲန့ၣ် ပယီၤစံၣ်ဃီၤလၢကၠီၣ်တဲၣ်ကီၢ် ကၠီၣ်တဲၣ်ဖီၣ် ကၠီၣ်တဲၣ်က့ၤဆှၢဒီး က့ၤကွၢ်ဒၣ်လၢထံခံ စံၣ်ဃီၤလၢ ဝဲကၠီၣ်တဲၣ်ကီၢ်ပူၤ ကၠီၣ်တဲၣ်ဖီၣ်က့ၤဆှၢဒၣ်က့ၤဒီး အကဲဝဲ နာ်က့ဒီး ပတဲလၢမဲာ်လးန့ၣ် ဝဲပကိးလၢမကွံလူဒီးမီဖိက့ၣ်န့ၣ် အဝဲအိၣ်ဝဲသူမွဲကၢၢ်ခိၣ်တလဲၤလဲၤလီၤ အကဲဝဲဒၣ်န့ၣ် အဝဲဖုလီၤလၢ သူမွဲကျိအပူၤလီၤန့ၣ် ခီလၢကၠီၣ်တဲၣ်ကီၢ်ပှၤသ့မး အကဲဝဲ ပတယာ်ကွၢ်လၢဝဲန့ၣ် တၢ်လဲၤခီဖျိဒီးဝဲ တၢ်စံၣ်စိၤတဲစိၤ ဒီးတၢ်အိၣ်သးတကတီၢ်ဖီခိၣ်န့ၣ် အိၣ်ဝဲဒ်န့ၣ်မး လၢပှၤန့ၢ်ကျိၤန့ၢ်ဝၣ်မး ဃ့ယၤ ပာ်ညါယၤ န့ၢ်ကျိၤန့ၢ်ဝၣ်န့ၣ် ပသံကွၢ်ပှၤညီ ပှၤရှဲတၢ်လီၢ်ဝံၤတလၢာ်ဒံးမး ကျိချံ 120 အဲဝဲန့ၣ် ဒီးကျိဖိဒ်န့ၣ်ဒီးန့ၣ်တဘျုးညါမး ဝံၤလီၤန့ၣ်ဒီး အ့တ့ဝါ အဝဲန့ၣ် မီထီၣ်အချံသ့ၣ်နီၤ ဝဲန့ၣ်ဒ်န့ၣ်ဒီဒူၣ်မး ပက့ၤကွၢ်လၢတၢ်ဂီၤသ့ၣ်မတၤသ့ၣ် နဒီး ပတဲလၢတၢ်ကစီၣ်လၢအဟးထီၣ်လၢဝဲန့ၣ် detail လၢ ဘၣ်ဃးလၢတၢ်မၤန့ၢ်ဒုၣ်ဒါအစုကဝဲၤဒီး ဝဲပတထံၣ်ဟးထီၣ်ဒံးဘၣ် ဒီးပသ့ၣ်ညါတခါလၢ ခီဖျိလၢပှၤထီၣ်ရှဲတၢ်လီၢ်ဒီးကဘီယူၤဟဲခးတၢ်အါအဃိန့ၣ်ဒီး စုကဝဲၤန့ၣ် တၢ်ထုးထီၣ်တလၢာ်ဒံးဘၣ် အဝဲ ဘၣ်သ့ၣ်သ့ၣ်ဒီး ထုးထီၣ်မ့ၢ်လၢာ်ဒီးအကဲဝဲ ပတဲလၢန့ၣ် ပကန့ၢ်ဘၣ်အဝဲဒၣ်န့ၣ် ပတၢ်ပာ်ဖျါတခါသ့ၣ်သ့ၣ်ဧါ, ဒီးပသ့ၣ်ညါတခါန့ၣ်ဒီး ပှၤလၢအရှဲတၢ်လီၢ်န့ၣ်ရှဲလီၤ, ပှၤလၢပှၤဒုးတၢ်အဖိလၢ fighter ဝဲန့ၣ်ဒီး စးထီၣ်လဲၤဆူညါဒီး အဝဲဃုဝဲ target အသီလီၤ. လၢပှၤလၢဟံးမူဒါလၢ ဝဲန့ၣ်ရှဲတၢ်လီၢ်လီၤန့ၣ် ပာ်ကီၤတၢ်သ့ၣ်တဖၣ်န့ၣ်ဒီး အဝဲသ့ၣ်တၢ်မၤအါဒံးလီၤခဲအံၤန့ၣ် ပသ့ၣ်ညါကန့ၣ်လီၤ. အဂၤမ့ၢ်ဒၣ် အဂၤတအိၣ်လၢၤဘၣ်. အနီၤ ပတဲက့ၤဝဲဒၣ်တၢ်ဒုးအကစီၣ်လၢတၢ်စံၣ်စိၤတဲစိၤနီၤ တမ့ၢ်လၢ ပလဲၤတဲဝဲဒၣ်လၢတၢ်ဒုးတဘျီအံၤ အဝဲထီၣ်ဒုးပိၢ်စၢ်ဘၣ် သနာ်က့ပတဲက့ၤလၢတၢ်စံၣ်စိၤတဲစိၤနီၤ ကဲဝဲအိၣ်သးဒ်လဲၣ်ပတဲက့ၤ, ဒီးတၢ်ဒုးအီၤဒုန့ၣ် ပကတဲဝဲဒၣ်တမ့ၢ်အိၣ်ဖဲသူမှဲနံၤတဘၣ် လၢပက့ၤကွၢ်က့ၤလၢ သုးက့ 7 သုးက့ 6 အဆၢလၢကီၢ်ကရံးသ့ၣ်မတၤသ့ၣ်န့ၣ် တၢ်ဒုးကဲထီၣ်ဆူကိးနံၤဒဲးလီၤ. အဃိန့ၣ် အဲၣ်ဒိးတဲန့ၣ် ပပှၤကလုာ်သ့ၣ်တဖၣ်န့ၣ်နီၤ ဒီးအကန့ၢ်က့ၤဝဲဒၣ်ဟီၣ်ကဝီၤကဒိၣ်စိဘၣ်က့ၤအဂီၢ်န့ၣ် အဝဲသ့ၣ်န့ၣ်ဂုာ်ကျဲးစၢးတၢ် ဒိၣ်ဒိၣ်မုၢ်မုၢ်လီၤ. အဃိန့ၣ် ပဝဲပပှၤကညီဖိလၢ ဟီၣ်ခိၣ်ဒီဘ့ၣ်ပကတဲသ့ၣ်မးနီၤ အဃိအလီၢ်အိၣ်စဲဃဲၤလၢ တၢ်ပာ်ဒ့ၣ်ပာ်ကမၣ်လိာ်သးသ့ၣ်တဖၣ်န့ၣ် အဝဲမၤလီၤစှၤမ့ၢ်သ့န့ၣ် မၤလီၤစှၤမး ဘၣ်မနုၤလဲၣ် ပကဘၣ်ဟ့ၣ်ဂံၢ်ဘါဝဲဒၣ်ပပှၤကလုာ်လၢအမၤတၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်နၢ်ဟူဝဲဒၣ်လၢ ပာ်ဒ့ၣ်ပာ်ကမၣ်လိာ်သးတဲဆါအီၤဘျီတဘျီခီန့ၣ် အဝဲသ့ၣ်နာ်က့ ဘၣ်ဒိအသူၣ်အသးအိၣ်အဃိန့ၣ် တၢ်ပာ်ဒ့ၣ်ပာ်ကမၣ်လိာ်သးန့ၣ် မ့ၢ်သ့န့ၣ် ပကမၤလီၤစှၤက့ၤနီၤ. ဘၣ်မတၤလဲၣ် ပပှၤကလုာ်န့ၣ် ဆၢထၢၣ်မၤတ့ၢ်တၢ်လၢအပှၤကလုာ်အဂီၢ်တသ့ဖဲသ့ ဒ်သိးအဝဲသ့ၣ်တၢ်တိာ်ပာ်တၢ်ပညိၣ်အိၣ် ဒ်သိးခိၣ်နၢ်သ့ၣ်တဖၣ် ဟံးစုနဲၣ်ကျဲ အဝဲသ့ၣ်ဂုာ်ကျဲးစၢးမၤလၢအဂ့ၤကတၢၢ်န့ၣ် အိၣ်ဒီဒူၣ်ဒံး. အဃိန့ၣ် ပကဂုာ်ကျဲးစၢးတီၢ်သူၣ်ပာ်သး ပဝဲခံဂၤစ့ၢ်ကီးနီၤ ပဟဲ comment ဝဲအိၣ် YouTube နါသ့နီၤ ပကဲတၢ်နီတမံၤနီၤ ပအၢၣ်လီၤပသး ပတကဲတၢ်နီတမံၤဘၣ်နီၤ. ဒီးပှၤဂုၤပှၤဂၤဒီး မ့ၢ်နါသ့ဧါ တနါသ့ဧါ ပတသ့ၣ်ညါလၢပကစၢ်ဒီး ပတမ့ၢ်နၢ်သ့မးန့ၣ် ပကဲပှၤကညီတဂၤစ့ၢ်ကီးန့ၣ်နီၤ အဝဲပာ်လုၢ်ပာ်ပှ့ၤဒ်သိးပှၤကညီတဂၤ, ပတမ့ၢ်ဝဲတၢ်နီတမံၤ ဘၣ်ဆၣ်သနာ်က့န့ၣ်နီၤ ပတၢ်အဲၣ်ပပှၤကလုာ်အိၣ် ဒ်သိးသုအဲၣ်သုပှၤကလုာ်အသိးန့ၣ် ဘၣ်ဆၣ်သနာ်က့အီၤန့ၣ် ပဝဲန့ၣ် ပတအိၣ်ဃူလီၤဆီဝဲတၢ်တဖုန့ၣ် တၢ်တဖုနီတဖုဘၣ် သနာ်က့ ပက့ၤကွၢ်ကဒါ တၢ်စံၣ်စိၤတဲစိၤသ့ၣ်တဖၣ်ဒီး ပပှၤကလုာ်တၢ်ဖံးတၢ်မၤသ့ၣ်တဖၣ်ဒီး ဟီၣ်ကဝီၤလၢ ပကတဲလဲၣ် ပသ့ၣ်ညါထွဲသ့ၣ်တဖၣ် ပတဲက့ၤဝဲ တၢ်စံၣ်စိၤတဲစိၤတခါတခါ တၢ်လဲၤခီဖျိဒီး မုၢ်မဆါတနံၤ တၢ်ကဲထီၣ်သး ပတဲပၠးက့ၤဝဲပဖိပလံၤသ့ၣ်တဖၣ် လၢကသ့ၣ်ညါက့ၤလီၤ. ဒီးထဲဒၣ်လၢပှၤလၢဟ့ၣ်ဂံၢ်ဘါဒီးဒိကနၣ်မုာ်သ့ၣ်တဖၣ်အဂီၢ်လီၤ. ဒီးပှၤလၢ တသးစဲတၢ်စံၣ်စိၤတဲစိၤဘၣ်သ့ၣ်တဖၣ်ဒီးလဲၤကပၤသ့, ဒီးပတဲဒၣ်ဒီးအါစုအါဘျီတလၢတပှဲၤဘၣ် တထုးန့ၢ်ပှၤသးဘၣ် ဒီးတၢ်လီၤတူာ်လီၤကာ်ကအိၣ်နီၤ တၢ်တလၢတပှဲၤအိၣ်, ဘၣ်ဆၣ်ပဆၢလၢပှၤကနၢ်ပၢၢ်စၢၤဝဲဒၣ်တက့တခီစ့ၢ်ကီးလီၤ. ဒီးလၢတၢ်ကတိၤတဟါညါအံၤဒီး မ့ၢ်တလၢတပှဲၤဘၣ်ဒီး ဟဲ comment သ့နီၤ အဲၣ်ဒိးဟ့ၣ်ကူၣ်ဟ့ၣ်ဖးဒ်လဲၣ်, အဲၣ်ဒိးနၢ်ဟူဒ်လဲၣ်နီၤ တသ့ဖဲသ့ပဂုာ်ကျဲးစၢးမၤဒံး တၢ်စံၣ်စိၤတဲစိၤတၢ်လဲၤကျဲတခါဒံးအဃိန့ၣ် လၢတဟါညါဘၣ်တဲယလဲၣ်ဒၣ်, လၢတဟါညါဘၣ်တဲဝဲလၢတၢ်ဘျုး.